ပလၢဂ့ၤကိးဂၤဒဲး, တနံၤ ဂ့ၤဂီၤအူ, အဃိန့ၣ် ယအဲၣ်ဒိးတဲလီၤဘၣ်ဃး ဘျ့ဒိၣ်ဝဲၢ်သုးက့လွံၢ်, ပဝဲဒၣ် KNDO သုးရ့ၣ်လီၤဆီ အဂ့ၢ်အကျိၤတကဲး သုးရ့ၣ်တဘ့ၣ်အံၤ လၢဘၣ်တၢ်သူၣ်လီၤအသးဖဲ သုးက့လွံၢ်, ဘျ့ဒိၣ်ဝဲၢ်သုးက့လွံၢ်ဟီၣ်ကဝီၤအပူၤအံၤန့ၣ် KNDO သုးရ့ၣ်လီၤဆီအဘ့ၣ်ဝဲန့ၣ် ယနီၢ်ကစၢ် ကီၤလၤဖိ ယတီခိၣ်ရိၣ်မဲ ခီဖျိသးလၢ ပဘူးဒၣ်လၢယွၤအစိကမီၤအဃိ ပဆီလီၤပသုးရ့ၣ် ဖဲဒၣ်ဘျ့ဒိၣ်ဝဲၢ်ဟီၣ်ကဝီၤပူၤအံၤဘူးလီၤ. အဃိန့ၣ် လၢတၢ်တဆံဆၢသီအတီၢ်ပူၤအံၤန့ၣ် ဖဲဒၣ်ဘျ့ဒိၣ်ဝဲၢ် သုးက့လွံၢ်ဟီၣ်ကဝီၤပူၤ ဝးကျါသဝီပူၤ တၢ်အံသၣ်ဃ့ၣ်ဖိအဘၢၣ်စၢၤ တၢ်ဒုးကဲထီၣ် ဒီးပယီၤသုးမီၤစိရိၤ ယနီၢ်ကစၢ် ယခး ပခးလၢပယီၤသးထီၣ်လၢပှၤကညီ, ပခးလၢပယီၤ သးထီၣ်လၢသုးမုၢ်ဒိၣ်, ပကဘၣ်မၤဒ်လဲၣ်. ပထံဖိကီၢ်ဖိ, ပပှၤကလုာ်ခိၣ်နၢ်, KNU သုးမုၢ်သံၣ်ဘိ ခိၣ်နၢ်မ့ၢ်ဂ့ၤ, ပဝဲဒၣ်ဘၣ်ဃးလၢ KNDO ကးလၢသုးခိၣ်ကျၢၢ်, ဒီးတုၤလၢ ပဝဲဒၣ်သုးဖိအဆၢကတၢၢ် သုးရ့ၣ်တဘ့ၣ်ဘၣ်တဘ့ၣ်, ပပဲာ်ထံနီၤဖး ပဝဲဒၣ်သ့လီၤ. ပပဲာ်ထံနီၤဖးဘၣ်လီၤ. ပတခးပပှၤကလုာ်ဘၣ်, ပတခးပှၤကညီဘၣ်, ပတခးပထံဖိကီၢ်ဖိဘၣ်. ပခးဒၣ်ဒုၣ်ဒါသုးမီၤစိရိၤလီၤ. သုးမုၢ်သံၣ်ဘိ, သုးမုၢ်ဒိၣ်, ခိၣ်နၢ်, သုးက့လွံၢ်အပူၤ, လၢအမၤဆၢအကိာ်ပူၤဒီးဒုၣ်ဒါ, လၢအမၤ NCA အတၢ်မၤ, ကသးထီၣ်ယၤအလီၢ်တအိၣ်ဘၣ်. မ့ၢ်သးထီၣ်ယၤ, မ့ၢ်ထံၣ်ကမၣ်ယၤ, ဟဲထီၣ်, အဆံးမ့ၢ်ယွ့, တဲသုဆံးဆံးလီၤ. တဘျီ တမ့ၢ်လၢ ကတိၤဆူၣ်ကတိၤကူၣ်ဒီးသုဘၣ်, ဒီးတမ့ၢ်လၢယဃုသုတၢ်ကမၣ်ဘၣ်. သုဃုယတၢ်ကမၣ်အဃိန့ၣ်, သုမ့ၢ်အဲၣ်ဒိးသ့ၣ်ညါဘၣ်သး ပှၤဝဲအံၤအတၢ်အိၣ်သးဒ်လဲၣ် အဂ့ၢ်အကျိၤဒ်လဲၣ်န့ၣ် ဟဲထီၣ်, တပျံၤသုဘၣ်, တဲသုလိၤလိၤလီၤ. နီၣ်ဂံၢ်မ့ၢ်စှၤ, စုကဝဲၤမ့ၢ်တဂ့ၤဘၣ်န့ၣ် ကတပျံၤသုဘၣ်, တလဲၤမၤအံၤတဆိဘၣ်, ဟဲထီၣ် ပဒၢးပယီၤလီၤဒီး, ပတဒၢးသု, သုကလဲၤသးထီၣ်လၢသုဒီး, သုကကူၣ်အၢကူၣ်သီဒီးယၤ, သုကဟဲထီၣ်ယတၢ်လီၢ်န့ၣ်, ယတၢ်လီၢ်န့ၣ်, သုကထံၣ်မနုၤလဲၣ်, သုကန့ၢ်ဘၣ်မနုၤလဲၣ်, တၢ်ကီတၢ်ခဲကတုၤအိၣ်ကလၢသုဝဲဒၣ်သ့ဒ်လဲၣ်, သုတဆိကမိၣ်ဘၣ်. သုဟဲထီၣ်ယတၢ်လီၢ်, သုမ့ၢ်ခးယၤဒၣ်လဲာ်န့ၣ်, ကကၢ်တၢ်သ့ၣ်ဖိဝၣ်ဖိတဘိတတြၢ်လီၤ. ယမ့ၢ်လဲၤထီၣ်သုတၢ်လီၢ်န့ၣ်, သုတၢ်လီၢ်န့ၣ် ကမၤသးဒ်လဲၣ်, ဆိကမိၣ်ဒီးပဲာ်ထံနီၤဖး, သုကဲပယီၤအထွံၣ်, ပယီၤဘုၣ်လီၤသုသုကအီၣ်, ပယီၤကဲသုထွံၣ်, သုဘုၣ်လီၤပယီၤအီၣ်, ပယီၤတမ့ၢ်ယမိၢ်ယပၢ်, NCA အခိၣ်အနၢ်တမ့ၢ်ယမိၢ်ယပၢ်, ယတဘါဘၣ်. ယတချ့လီၤတိၢ်လီၤယခီၣ်လၢ သုမဲာ်ညါဒီးယကဘါတၢ်သုညီ, သုတဘၣ်ဆိကမိၣ်ဘၣ်, သုတဘၣ်မုၢ်လၢ်လ့ၤတက့ၢ်. တလဲၤမၤယတဆိသုဘၣ်. သုတဲလၢသုကဟဲထီၣ်ယတၢ်လီၢ်, သုတဘၣ်ဟဲထီၣ်ဘၣ်. အိၣ်ခိးယၤလၢသုတၢ်လီၢ်, ယကလဲၤဆူသုအိၣ်. သုကူၣ်ဒီးဖးလီၤယၤပှဲၤဂၤလဲၣ် ယသ့ၣ်ညါခဲလၢာ်. ယတခးပှၤကညီဒီး တခးပယီၤလီၤဒီး ကဘၣ်သးထီၣ်ဃုာ် လၢ NCA အပှၤဖဲန့ၣ် တမုာ်မုာ်ခွါခွါကဘၣ်သးထီၣ်ယၤအလီၢ်တအိၣ်ဘၣ်. ယဲဒၣ်ယမၤတၢ်တဲာ်တဲာ်ဖျုဖျုလီၤ. ပှၤလၢကိးလီၤသးလၢပှၤကညီဒီး ကဲခိၣ်ကဲနၢ် တမၤပှၤကညီအတၢ်မၤ မၤဒုၣ်ဒါတၢ်မၤန့ၣ် ယတပာ်လၢ ယပှၤကလုာ်ဘၣ်. ယတပာ်လၢယသုးမုၢ်သံၣ်ဘိယခိၣ်ယနၢ်, ယတယူးယီၣ်ဘၣ်ကဲဘၣ်. ပာ်ယၤဒ်သိးဒုၣ်ဒါ ယပာ်ဒ်အဒုၣ်ဒါလၢအဘျီဝဲ, ယကမၤပျဲပျဲသးသးလီၤ. ဟဲထီၣ်ဟီ, ဘၣ်နီတမံၤဘၣ်, သုနီၣ်ဂံၢ်အိၣ်ဆံးအါလဲၣ်, သုနီၣ်ဂံၢ်အိၣ်ပှံၤကထိလဲၣ်, သုနီၣ်ဂံၢ်အိၣ်ပှံၤကလးလဲၣ်, သုကျိဖးဒိၣ်အိၣ်ဆံးအါလဲၣ်, သုကဘီယူၤပှံၤဘ့ၣ်လဲၣ်, ဟဲထီၣ် သုဟဲလၢထံ, ယခးသုလၢထံလီၤ. သုဟဲလၢတၢ်ဖီဖီ ယခးသုလၢတၢ်ဖီဖီလီၤ. သုဟဲလၢဟီၣ်ခိၣ်လာ် ယခးသုလၢဟီၣ်ခိၣ်လာ်လီၤ. သုတၢ်သ့တၢ်ဘၣ်အိၣ်ဆံးအါလဲၣ်, ဟဲထီၣ်, တဲသုဆံးဆံးလီၤ. တဘျီ ဒ်တဲဒ်ကိၢ်လိာ်ဒီးလီၤ, ဒ်တဲဒ်ပူၤယၢၤလီၤ. သုတဘၣ်ဟဲထီၣ်ဘၣ်, အိၣ်ခိးယၤ, သုအိၣ်တၢ်လီၢ်ဖဲလဲၣ်ယသ့ၣ်ညါလီၤ. ပယီၤသုးဒီးသု သုဆီလီၤသုသးတၢ်လီၢ်ဖဲလဲၣ် ယသ့ၣ်ညါလီၤ. ယတဲသုဆံးဆံးလီၤ, တဲသုပျီပျီလီၤ. တဘျီယဘိးဘၣ်မၤပျဲပျဲသးသးလီၤ. ပခးပယီၤ, ပယီၤသံ, ပယီၤအစိာ်မး ပယီၤလဲၤန့ၢ်က့ၤတဘူၣ်ဘၣ်. သုလဲၤန့ၢ်က့ၤစုပယီၤအစိာ်, သုလဲၤထၢဒီးန့ၢ်က့ၤပယီၤအမီထိၣ်, သုမၤဃုာ်ဒီးပယီၤ, တၢ်န့ၣ်အလါပှဲၤပှဲၤဝဲန့ၣ်, တခီမ့ၢ်လၢယဆၢထၢၣ်ဒီး 9 လါဘဲ 9 သီ 9 နၣ်ရံၣ်, တၢ်ဂ့ၢ်တၢ်ကျိၤယတဲဒီးတဲဖျါနီတစဲးဘၣ်. သုးက့လွံၢ်အတၢ်လီၤပှီၢ်, လၢ 1997, မတၤတၢ်မၤလဲၣ်, ခိၣ်နၢ်မတၤတဂၤတၢ်မၤလဲၣ်, သုကအၢဖိဖိပၢ်ပၢ်, မၤ, ဆဲးထူ, ဟဲထီၣ်, တဘၣ်ဒါဒီးတကထိဒါသုလဲၤမ့ၢ်ကဲန့ၣ် လဲၤဟီ, ယတၢ်ထူးတၢ်တီၤဒီးယၤတအိၣ်နီတမံၤဘၣ်, တၢ်လၢယကဘၣ်လီၤကီတအိၣ်နီတမံၤဘၣ်. ပမ့ၢ်တဘူၣ်တၢ်ဘၣ်, ပမ့ၢ်တကလုာ်တူၢ်ဘီချံဘၣ်, ပတဆၢထၢၣ်တီခိၣ်ရိၣ်မဲလၢသုးန့ၣ် အိၣ်ခိးဂ့ၤဂ့ၤဒီးဝံၤလီၤ, တဲသုရှင်းရှင်းလီၤ. မဲာ်သမံးခံ, သုးရ့ၣ်ၡီၣ်အတၢ်လီၢ်ဝဲန့ၣ် ကကဲတဖးဆါ, သုသိယိာ် သုဂဲၤယိာ် ကကဲတဖးဆါ, မဲာ်သမံးခံ အရ့ၣ်ၡီၣ်အလီၢ်န့ၣ် မုၢ်တနံၤန့ၣ် အိၣ်အခါဖဲလဲၣ်န့ၣ် ယကထီၣ်ဒီးဘီလံၤကၢ်ခဲလၢာ်, ယကသူၣ်လီၤ ကစၢ်ယွၤတၢ်လုၢ်ဟံၣ်ဖဲန့ၣ် ကိးဟဲမဲာ်လီၤတံၢ်, ပှၤလၢမၤဃုာ်ဒီးပယီၤန့ၣ် ကီၢ်ရ့ၣ်ဘၠိဟၣ်တၢ်လီၢ်န့ၣ် ယကသူၣ်လီၤလံာ်စီဆှံကၠိဖဲန့ၣ် သုမၤဒ်လဲၣ်မၤန့ၣ် သုကဘၣ်လီၤအုးသံလၢသုကၠီကျါ, 1997 တၢ်လီၤပှီၢ် ကစၢ်ယွၤတၢ်လုၢ်ဟံၣ်အိၣ်လီၤဃီပှံၤဖျၢၣ်လဲၣ်, ဘၣ်လီၤပှီၢ်ပှံၤဖျၢၣ်လဲၣ်, မ့ၣ်အူဖးဆါအီၣ်ဒူသဝီဆံးအါလဲၣ်, ကမျၢၢ်ဖိ ဘၣ်ကီဘၣ်ခဲဆံးအါလဲၣ်, တုၤဒၣ်လဲာ်ပှၤ 52 ဂၤကျါန့ၣ် ပာ်ဒီးယသူၣ်ယထံ ပာ်ဒီးယဆူၣ်ယမီန့ၣ်, တၢ်ကတိၤယတဲဒီးတဲ နီတခီ, အဝဲခီဖျိသးလၢသုကူၣ်ဒီးယၤတဂ့ၤဘၣ်အဃိန့ၣ်, သုကဲ NCA အပှၤန့ၣ် သုအိၣ်ပှံၤဂၤလဲၣ် ယသ့ၣ်ညါခဲလၢာ်, ယကထၢသုကိးဂၤဒဲး, ယကထၢသုကိးဂၤဒဲး, မၤနီၣ်, အိၣ်ခိးဘၣ်စၢၤယၤ, တတဲသုအိၣ်ခိးယၤန့ၣ် အိၣ်ခိးယၤ ပှၤကညီလၢကပျံၤ NCA ပှၤကပျံၤပယီၤသုးမီၤစိရိၤန့ၣ် တပာ်မဲာ်သးဒ်ကီၢ်လၤဖိဘၣ်. ယတဲသုရှဲရှဲလီၤ. သုတဘၣ်ဆီယၤဘၣ်. သုမ့ၢ်တအဲၣ်ဒိးတၢ်ဒုးတၢ်ယၤဘၣ်န့ၣ်, မ့ၢ်ပယီၤက့ၤလီၤက့ၤဆူန့ၣ်ပံၤဒီး, ကီၢ်ဆၢဝံၤကးဒီးလၢနၤအံၤဒီးဒီးတုၤလီၤလၢဘျဲး ဘ့ၣ်ဆါညၣ်ထီ, ကီၢ်ဆၢမူဒီးပယီၤတဘၣ်အိၣ်ဘၣ်, မ့ၢ်က့ၤလီၤခဲလၢာ်. မ့ၢ်တက့ၤလီၤ မ့ၢ်အိၣ်ဒၣ်ဝဲကဲအံၤန့ၣ် ပဲာ်ဒီမး ဘျ့ဒိၣ်ဝဲတၢ်တခု. သုကဲ NCA အပှၤ, သုတဲသးသုမၤတၢ်ဘၣ်, ပယီၤဒိသုကမျၢၢ်, ပယီၤမၤသုကမျၢၢ်, ပယီၤဒွဲၣ်သဝီဖိအဟံၣ်, သုအီၣ်တသုကီၢ်ပူၤတဘူၣ်ဘၣ်. ပှၤမ့ၢ်ခးသုပယီၤဟီ, သုအီၣ်တသုကီၢ်ပူၤဘူၣ်, သုကွဲးတီၣ်ဒီးလံာ်, သုရၤလၢတၢ်ကစီၣ်, သုဆှၢဒီးတၢ်ကစီၣ်. ကီၤလၤဖိအဲၣ်ခွံမၤတၢ်တဘၣ်ဘၣ်ကဲန့ၣ်ကဲအံၤ, ကီၤလၤဖိအံၤန့ၣ် အမံၤလၢကီၤလၤဖိလီၤတဖိလၢၤဘၣ်. ယတဲသုရှဲရှဲပျီပျီလီၤ. ပှၤကညီအသးသမူန့ၣ်, ဒုၣ်ဒါအသးသမူန့ၣ်, လၢယစုပူၤန့ၣ်, ဟါမၢ်ဂၤအါဒံးယသးန့ၣ်လံ. ယဂံၢ်ယကျိၤန့ၣ် သုသ့ၣ်ညါသုနၢ်ဟူယကစီၣ်န့ၣ် စှၤဒံး, သုမ့ၢ်ပိာ်ဘၣ်ယခံမးသုကသ့ၣ်ညါ, သုမ့ၢ်တိလိာ်သးယၤမးဒီးသုကသ့ၣ်ညါ, ယတဲပလီၢ်သုဘၣ်ဃးဒီးပှၤမၤဃုာ်ဒီးပယီၤ သုလိၣ်ဘၣ်သုသးတၢ်မုာ်တၢ်ခုၣ်, သုကထူးတီၤသုကအီၣ်မုာ်အီၣ်ခုၣ်ထဲသုစှၤဒံးစှၤဂၤ, ပှၤလၢကဘၣ်တၢ်ကီတၢ်ခဲကဘၣ်တူၢ်တၢ်ကဘၣ်တတၢၢ်တနါန့ၣ် အဂၤအါန့ၣ်, သုတၢ်ရဲၣ်တၢ်ကျဲၤပဒီမးတူၢ်လိာ်တသ့ဘၣ်. သုကဘၣ်ဟးဂီၤဒီးသုကဘၣ်ဟးဂီၤလီၤ. မ့ၢ်ပယီၤက့ၤလီၤက့ၤခဲလၢာ်, မ့ၢ်ပယီၤက့ၤလီၤက့ၤဆူအခိအဝ့ၢ်ခဲလၢာ်, သုကျဲၤတၢ်ဘၣ်, သုတဲအသးသုမၤဃုာ်တၢ်ဒီးပယီၤ, လဲၤကျဲၤန့ၢ်ပယီၤအလီၢ်လၢပီၣ်လဲၣ်ဝံၤ ပယီၤအဒိခါသဲးအလီၢ်န့ၣ် အိၣ်လၢပီၣ်လဲၣ်သးကံၢ်ဝံၤ ကဘၣ်စံၣ်လီၤခဲလၢာ်ဝဲန့ၣ်, သုကဘၣ်စံၣ်လီၤဃုာ်ဒီးပယီၤ, သုနာ်အီၤသုပာ်မ့ၢ်အီၤလဲၣ်န့ၣ် မၤလီၤဒ်လဲၣ်, မ့ၢ်အီၤလဲၣ်အထွံၣ်, ဝံဒါလၢနၤဖဲ ကဆီဝါဖိခံန့ၣ်, ဝံၤဒီးသုကတဲလၢယခးပယီၤလၢဝၣ်ကျါ, တၢ်ဒုးကဲဒၣ်လီၤဒီးဝၣ်ကျါသဝီ 79 မးလၢာ်သီတဟူဘၣ်, သုကဃုဒီးယတၢ်ကမၣ်ဃု, ဃုအီၤ သုတြီ, ပညီဆူဆူအသုတြီယၤန့ၣ် တလီၤဆီဒီး, သုလဲၤဒ့ဂံၢ်ထါလၢပနၢ်ပူၤဘၣ်, ယတဲသုရှဲရှဲလီၤ. ပှၤကညီ အိၣ်မူတဲလိာ်သးလၢပှၤကညီကူအကၤဒီး တၢ်ပၢၢ်ဆၢအကူအကၤ, ဂုၤက့ၤဒၣ်အတၢ်ဖံးအီၣ်မၤအီၣ်, ဂုၤက့ၤဒၣ်အမုၢ်ကျိၤဝဲၤကွာ်, အဲၣ်ဒိးကဲဒိၣ်ဝဲသ့ၣ်ထဲအဟံၣ်တဖျၢၣ်လီၤ, အဲၣ်ဒိးဘၣ်မုာ်ဘၣ်ခုၣ်ထဲအဟံၣ်တဖျၢၣ်လီၤ. ပှၤကညီဖိဘၣ်ကီဘၣ်ခဲတကွီၢ်ဝဲဘၣ်. အိၣ်ခိးယၤလၢသုတၢ်လီၢ် ဒီပုၢ်ဝဲၢ်ကိးဂၤဒဲး ပှၤလၢအကူၣ်ဒီးယၤတဂ့ၤတဘၣ်ဘၣ်, လၢသုကဲပယီၤအကုၢ်အပှၤန့ၣ်, အိၣ်ခိးပာ်စၢၤယၤလၢသုတၢ်လီၢ်, ယတဲသု, သုတဘၣ်ဟဲဘၣ် ယကလဲၤ, ယကလဲၤဒီးတၢ်သူၣ်ဖှံသးညီလီၤ. သုတၢ်လီၢ်လၢသုပာ်လုၢ်ပာ်ပှ့ၤသုပာ်ဒိၣ်န့ၣ်, ကကဲထီၣ်ဖးဆါ, ကကဲထီၣ်ဖးဆါအတီနံ, သုမ့ၢ်တနာ်တကွၢ်, ယပှၤသုးဖိအသွံၣ်တတိၤတဒုလီၤကၠီဘၣ်. သုမ့ၢ်ဘှီဂ့ၤလၢသုသးဘှီဂ့ၤလၢဂီၤလၢဟါဝံၤ, မ့ၢ်ပယီၤက့ၤလီၤခဲလၢာ်, သုးက့လွံၢ် ဆ့ဒီနဲၣ်မံၤကီၢ်ဆၢပယီၤအိၣ်တၢ်သ့ဘၣ်. မ့ၢ်အိၣ်န့ၣ် ပယီၤအသးသမူ ကဆူဃုာ်ဒီးသုသးသမူ, သုမၤဃုာ်ဒီးပယီၤ. ယတဲသုရှဲရှဲလီၤ. သုကထီၣ်ယတၢ်လီၢ်, ယသုးရ့ၣ်ဒီတဘ့ၣ်ညါန့ၣ်, ယဝဲၤဒၢးန့ၣ်, အိၣ်ဒၣ်ပှဲၤယလိၤဝံၤလီၤ, အိၣ်ဒၣ်ပှဲၤယလိၤဝံၤလီၤ. ဟဲထီၣ် ပှၤဆါဆီမ့ၢ်အိၣ်န့ၣ် ဆီဖါဝါမ့ၢ်အိၣ်န့ၣ် ယကပှ့ၤန့ၢ်နွံဘ့ၣ် ယကဝဲသုကလၢၤ လၢသုကဟဲထီၣ်လၢယအိၣ်, သုဘူၣ်ဘၣ်ဆဲနး, ယၤအံၤန့ၣ် ယတဲသုရှဲရှဲလီၤ, ယဂ့ၢ်ယကျိၤန့ၣ် လဲၤသုဂီၤလၢစၣ်ချါန့ၣ်, ယပာ်တၢ်မတၤတဂၤလဲၣ်န့ၣ်, ယမ့ၢ်တကျၢၤတူၢ်ဘီချ့ ယတကဲသုးခိၣ်ဘၣ်, တဲရှဲရှဲလီၤ, တဲသုပျးလီၤ, ယပှၤကညီဖိန့ၣ် ယတအဲၣ်ဒိးအသွံၣ်လီၤကၠီၤလၢယစုနီတစိၤလၢၤဘၣ်, ယတဲလိၤလိၤလီၤ, ခီဖျိသးလၢသုကူၣ်ဒီးဖးလီၤယၤတဂ့ၤအဃိန့ၣ်, အဝဲအံၤန့ၣ် ကဘၣ်လီၤကၠီဒီးကဘၣ်လီၤကၠီလီၤ, သုမ့ၢ်တစီၤဘၣ်န့ၣ် ယတစီၤဘၣ်, ခီဖျိသးလၢသုကူၣ်ဒီးဖးလီၤယၤတဂ့ၤအဃိန့ၣ်, အဝဲအံၤန့ၣ် ကဘၣ်လီၤကၠီဒီးကဘၣ်လီၤကၠီလီၤ, သုမ့ၢ်တစီၤဘၣ်န့ၣ် ယတစီၤဘၣ်, ယမ့ၢ်ဘၣ်တိဆူညါယကျိ တလဲၤမၤယတဆိသုဘၣ်. သုပာ်ဆါဒၣ်, သုဆိကမိၣ်လၢပညီအဂံၢ်စၢ်, သုဆိကမိၣ်လၢပှၤတၢ်စုကဝဲၤတဂ့ၤဘၣ် သုကပာ်ဆါ, သုနာ်အီၤပယီၤ မၤလီၤလီၤကဘီယူၤန့ၣ် ခဲလၢာ်, လၢန့ၣ်ပံၤဒီးန့ၣ်, မၤလီၤလီၤ, ဟဲလီၤခးလီၤဘျဲးဘျဲးဒိၣ်ဝဲအံၤ မ့ၢ်ယကသံဘျီဧါ. ယတၢ်တီၢ်မ့ၢ်တလၢပှဲၤဘၣ်န့ၣ် ဘဲၣ်ဒီးမး, ယတၢ်မၤဝံၤတဆီဘၣ်, မ့ၢ်တမံၤခံန့ၣ် အသုးရ့ၣ်စီၣ်ဝဲန့ၣ် ကကဲထီၣ်ဖးဆါ, သုးရ့ၣ်စီၣ်အလီၢ်န့ၣ် ကသူၣ်လီၤ ကစၢ်ယွၤတၢ်လုၢ်ဟံၣ်ဘျီဒိၣ်ဖဲန့ၣ်, ကီၢ်ရ့ၣ်ဘံၣ်ဟးမူဆံၣ်နိအလီၢ်န့ၣ်, ယကဆီလီၤလံာ်စီဆှံကၠိတၢ်အနံၤဖဲန့ၣ်, ကစၢ်ယွၤမ့ၢ်တအိၣ်ဒီးယၤ ယမၤတၢ်တဘူၣ်ဘၣ်, ယမၤတၢ်တမ့ၢ်ဘၣ်, ယမၤတသ့ဘၣ်. ကစၢ်ယွၤအိၣ်ဒီးယၤအဃိန့ၣ် ယမၤတၢ်ဘူၣ်ယဆၢထၢၣ်ဘူၣ်, ယတဲသုအပျးလီၤ. တၢ်ဂ့ၢ်အံၤတအဲၣ်ဒိးတဲဖျါသုဘၣ်, လၢဂီၤနၣ်ရံၣ်ယတဲဖျါသု. သုနာ်အီၤမနုၤလဲၣ်, သုတၢ်နာ်အီၤဆံးအါလဲၣ်, သုဃ့ဒီးကစၢ်ယွၤန့ၣ်ဆံးအါလဲၣ်, ယကမၤပျးလံ. သုအိၣ်ဒီးသုတၢ်ကူၣ်ဘၣ်ကူၣ်သ့ဆံးအါလဲၣ် သုကဲပယီၤပှၤ, ကွၢ်အံၤမဲာ်သးအံၤ ဘျ့ဒိၣ်ဝဲန့ၣ်, ဘျ့ဒိၣ်ဝဲကိးရံန့ၣ်, ပှၤလၢကဆၢထၢၣ်ထီဒါပယီၤလၢဂီၤလၢဟါဒူဒူကျုကျုဘူးဘူး, NCA ပှၤဂီၢ်မုၢ်ကျါဝဲန့ၣ် ဘဲဒီးမးပှၤဆၢထၢၣ်ယဲယၤခိၣ်တဘၣ်, လၢအံၤ NCA စီၤပၤ မ့ၢ်အီၤလဲၣ် ကစၢ်စီၤပၤလၢဘၣ်ဝဲန့ၣ် အိၣ်လၢ သုကဘၣ်စံးလီၤလၢပီၣ်လဲၣ်အိၣ်ဒီးပယီၤ, သုတၢ်လီၢ်တၢ်ကျဲလၢတနံၤက့န့ၣ်ဆံးဆံးန့ၣ် ကဘၣ်ကဲတၢ်ဖးဆါအသီနံၤ, မုၢ်နံၤမုၢ်သီဖဲလဲၣ် ယတတဲသုဘၣ်. နာ်က့ဖဲအခါဝဲန့ၣ် သုတဘၣ်ဃ့ကညးယၤဘၣ်, ယတဲသုရှင်းရှင်းလီၤ. ဖဲအခါဝဲန့ၣ် သုတဘၣ်ကိးယၤလၢသုးခိၣ်ဘၣ်. ယမ့ၢ်ဒၣ်ထံဖိကီၢ်ဖိတဂၤ, ယမ့ၢ်ဒၣ်ယွၤအပှၤတၢ်မၢဖိတဂၤ, ယတဲသုရှင်းရှင်းလီၤ. သုကူၣ်ယၤယတပျံၤဘၣ်. သုမ့ၢ်ဟဲထီၣ်ဟဲထီၣ်, သုမ့ၢ်တထီၣ်ယကလဲၤဆူသုအိၣ်, ယကလဲၤအနၢ်ဖဲလဲၣ်အနံၤဖဲလဲၣ်န့ၣ် ယတတဲသုဘၣ်. ယမၤတၢ်ပၢၢ်ဆၢလၢယသးအိၣ် 13 နံၣ်, တုၤမုၢ်ဆါနံၤ, ယသူၣ်တတိာ်တလီၤကၠီၤ, ဘျ့ဒိၣ်ဝဲအကစၢၢ်အိၣ်လၢယခီၣ်ညါသးဖီလာ်ခဲလၢာ်, ယဒုၣ်ယဒါကဟဲဒၣ်ဝဲထဲထဲကစၢၢ် ယတပျံၤဘၣ်. သုကဆ့နး ယကတဲသုပှဲၤအံၤလီၤ. သုမ့ၢ်တစီၤဘၣ်န့ၣ် ယတစီၤဘၣ်. ယကတဲသုအဒိ, ပှၤလၢမၤဃုာ်ဒီးပယီၤ, NCA ပှၤ, သုကကိၢ်သံးတခိၣ်, သုကဟဲထီၣ်ခးယတၢ်လီၢ်, ကသံဒၣ်သ့ၣ်ဖိတခိၣ် ဝၣ်ဖိတဘိ, သုကျိချံကဘၣ်. ယမ့ၢ်ကိၢ်သ့ၣ်တခိၣ်န့ၣ် သ့ၣ်ဖးဒိၣ်တခိၣ်မ့ၢ်ကၢၤန့ၣ် ကဒၢးဘၣ်အဖိပှံၤခိၣ်လဲၣ်, အဖိကသံပှံၤခိၣ်လဲၣ်, ဆိကမိၣ် ဆိကမိၣ်အလီၤတံၢ်တံၢ်, ယတဲသုရှဲရှဲလီၤ, ဆိကမိၣ်အလီၤတံၢ်တံၢ်, ဆိကမိၣ်အထံထံဆးဆး, သုဘှီဒီးသူၣ်ဒီးတၢ်လဲၤက့ၤ, လီၤလၢ dollar ဆံးအါလဲၣ်, လီၤလၢက့ယိၤဆံးအါလဲၣ်, မုၢ်နံၤခံကတၢၢ်သုကဒုးကဲကျဲဖးဆါန့ၣ် ဆိကမိၣ်, ကွၢ်အံၤမဲာ်သးအံၤ, NCA ပှၤ, သုမၤဃုာ်ဒီးပယီၤ မုၢ်ဂ့ၤခွါဂ့ၤလၢသုမၤဃုာ်ဒီးပယီၤန့ၣ် သ့ၣ်ညါလီၤသုသး, သ့ၣ်ညါလီၤသုသး, သုကထံၣ်ဘၣ်ကီၤလၤဖိအတၢ်အိၣ်သး, သုတဘၣ်နာ်ပယီၤဘၣ်. ဘျ့ဒိၣ်ဝဲၢ်ကီၢ်ရ့ၣ်လိၤပှိၢ်န့ၣ် လၢမုၢ်တၤဃိလဲၣ်, အခဲခဲနံၤလၢကူၣ်ဒီးယၤန့ၣ်မုၢ်တၤလဲၣ်, ဆိကမိၣ်, သုတဘၣ်ဆိကမိၣ်ကီၤလၤဖိအီၣ်ဖံးဘၣ်. ယနီၣ်ဂံၢ်မ့ၢ်စှၤဘၣ်ဆၣ်, ယပှၤကလုာ်လၢယလီၢ်ခံအိၣ်ဒီဒူၣ်, ယခိၣ်ယနၢ်လၢအအဲၣ်ယၤအိၣ်ဒီဒူၣ်, ယထံဖိကီၢ်ဖိလၢအဲၣ်ယၤအိၣ်ဒီဒူၣ်, ယတပျံၤတၢ် လၢတၢ်ဝဲန့ၣ်အဖီခိၣ်န့ၣ် ပှၤလၢအအဲၣ်ယၤကဟုကယာ်ကွၢ်ယၤကိးနံၤဒဲးန့ၣ်, ယကစၢ်လၢယဘၣ်, တဒုးယခီၣ်လီၤတၢ်လ့ၣ်နီတဘျီ လၢယဒုၣ်ယဒါအပူၤ, မၤနီၣ်, အဝဲန့ၣ်လၢဝဲနၣ်ရံၣ် မ့ၢ်ယတၢ်စံးကတိၤသကိးဒီး NCA ပှၤ, ပှၤလၢမၤဃုာ်ဒီးပယီၤ, ကးလၢအဒိၣ်တံၢ်လၢအဆံးယတကိးဒီးအမံၤဘၣ်, သ့ၣ်ညါလီၤသုသး, သုမ့ၢ်တသ့ၣ်ညါသုသးဘၣ်န့ၣ် မုၢ်တနံၤတုၤလၢ သုတိဒီးယၤန့ၣ် သုတဘၣ်ဃ့ကညးယၤဘၣ်. ပှၤဟီၣ်ခိၣ်ဖိတဂၤဒီးတဂၤန့ၣ် မ့ၢ်မၤတၢ်ဒဲးဘးန့ၣ် ကစၢ်ယွၤစံၣ်ညီၣ်မုၢ်နံၤခံကတၢၢ်, အဝဲန့ၣ် NCA ပှၤလၢမၤဃုာ်ဒီးပယီၤန့ၣ်